အစီအံၤစံးဘျုးကစၢ်ယွၤဒိၣ်မး လၢကစၢ်ယွၤန့ၣ်ပာ်မူယၤ ဒီးကစၢ်ယွၤဟ့ၣ်ဒံးယၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ် တနံၤညါအံၤ ကစၢ်ယွၤပာ်မူပှၤ ကစၢ်ယွၤအိၣ်ဒီးအတၢ်တိာ် ကစၢ်ယွၤအိၣ်ဒီးအတၢ်ရဲၣ်တၢ်ကျဲၤလၢပဖီခိၣ်ဒ်လဲၣ် ပတသ့ၣ်ညါဘၣ်. ကစၢ်ယွၤပာ်မူပှၤတနံၤညါအံၤ ပကဲထီၣ်တၢ်ဆိၣ်ဂ့ၤဆိၣ်ဝါ ပကဲထီၣ်တၢ်ဘျုးတၢ်ဖှိၣ်လၢပှၤတဂၤအဂီၢ်သ့ဒံး, ဒီးပအိၣ်မူတနံၤညါအံၤ ပစံးထီၣ်ပတြၢၤကစၢ်ယွၤသ့ဒံး, ဒီးပတဲကစၢ်ယွၤလၢတၢ်ဘျုးသ့ဒံး, ဒီးပမၤလၤကပီၤကစၢ်ယွၤသ့ဒံးလီၤ. ဒီပုၢ်ဝဲၢ် လၢဟီၣ်ခိၣ်အံၤန့ၣ် တၢ်ထုးဃၢနၤအိၣ်ဝဲအါမး လၢနသုတရ့လိာ်သးဒီးကစၢ်ယွၤတဂ့ၤ, နသုတဖးကစၢ်ယွၤကလုၢ်ကထါတဂ့ၤ, နသုတဘူၣ်ထီၣ်ဘါထီၣ်ကစၢ်ယွၤတဂ့ၤ, ဟီၣ်ခိၣ်အတၢ်ထုးဃၢမူခိၣ်လ့ၣ်ဒုးထံၣ်နၤတၢ်အါမးလီၤ. တုၤမ့ၢ်ပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လံန့ၣ် ပအိၣ်လၢတၢ်ဒုးတၢ်ယၤအပူၤ နၤဒီးယၤန့ၣ် ပကဘၣ်ဒုးတၢ် လၢပဟံၣ်ဖိဃီဖိအဂီၢ် လၢပတၢ်အိၣ်ဖှိၣ်အဂီၢ်, ဒီးပကဘၣ်ဒုးတၢ်စ့ၢ်ကီးပဒီပုၢ်ဝဲၢ်လၢ မုၣ်ကီၤလံၢ်မၤအၢမၤနးအီၤသ့ၣ်တဖၣ်အဂီၢ်, ပဒုးတၢ်သ့လၢတၢ်ထုကဖၣ်လီၤ. တၢ်လၢတၢ်ထုကဖၣ်န့ၣ် အခီပညီမ့ၢ်ဝဲတၢ်ဒူၣ်လၢပကဒူၣ်ဃာ်ပဟံၣ်ဖိဃီဖိ, ပကဒူၣ်ဃာ်တၢ်အိၣ်ဖှိၣ်, ပကဒူၣ်ဃာ်ပဒီပုၢ်ဝဲၢ်လၢ တၢ်မၤအၢမၤနးအီၤသ့ၣ်တဖၣ်န့ၣ် သုတၢ်ဟဲမၤတံာ်တာ်အသုတသ့တဂ့ၤ. တၢ်ထုကဖၣ်န့ၣ် မၤန့ၢ်တၢ်အါမး လံာ်စီဆှံတဲဝဲ. တနံၤညါအံၤ ယစံးဘျုးဘၣ်ကစၢ်ယွၤလၢကစၢ်ယွၤဟ့ၣ်ဒီးယၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်, ကစၢ်ယွၤအဲၣ်နၤ, ကစၢ်ယွၤအဲၣ်ယၤ. ရိမ့ၤ 21 လံာ်စီဆှံတဲဒၣ်လၢ ယွၤတကွၢ်ဒိၣ်ဆံးအါစှၤတၢ်ဘၣ်. ကစၢ်ယွၤန့ၣ်ဟ့ၣ်နၤ 24 နၣ်ရံၣ်တနံၤညါအံၤ, ယၤစ့ၢ်ကီး 24 နၣ်ရံၣ်ဒ်သိးသိးလီၤ. ပတၢ်ဆၢကတီၢ်အိၣ်လၢပကမၤလၤကပီၤကစၢ်ယွၤလီၤ. ပမ့ၢ်မၤတၢ်တနံၤ 12 နၣ်ရံၣ်မ့ၢ်ဂ့ၤ, တနံၤ 8 နၣ်ရံၣ်မ့ၢ်ဂ့ၤ, လၢကစၢ်ယွၤအဂီၢ်န့ၣ် ပမ့ၢ်အဲၣ်ဒိးဟ့ၣ်တၢ်ဆၢကတီၢ်ဖဲပနံး 15 မံးနံးန့ၣ် ပဟ့ၣ်သ့လီၤ. ပမ့ၢ်တဲလၢပဟ့ၣ်တသ့ဘၣ်ဒီး အဝဲန့ၣ် ပဘၣ်သ့ၣ်ညါလၢမုၣ်ကီၤလံၢ်န့ၣ်ဟဲမၤတံာ်တာ်ပှၤလံ. တနံၤအံၤ သးဝဲဟဲဂ့ၤဘၣ်နၤလၢ ကစၢ်ယွၤကလုၢ်ကထါ ပကကွၢ်ဖဲယၤကိာ်အဆၢဒိၣ် 4 ဆၢဖိ 7 တဲဒၣ်, မ်ဒ်န့ၣ်ဒီး ပာ်သုသးလၢယွၤအဖီလာ်တက့ၢ်, ထီဒါမုၣ်ကီၤလံၢ်တက့ၢ်, ဒီးကဃ့ၢ်ထီၣ်ကွံာ်လၢသုအိၣ်လီၤ. ယၤကိာ်ဆၢဒိၣ် 4 ဆၢဖိ 7 တဲဒၣ် ပကဘၣ်ပာ်သးလၢယွၤအဖီလာ်ဒီး ပကဘၣ်ထီဒါမုၣ်ကီၤလံၢ်လီၤ. ပကဘၣ်အိၣ်မူလၢကစၢ်ယွၤကလုၢ်ကထါပူၤ, ပကဘၣ်ပာ်သးလၢကစၢ်ယွၤအဖီလာ် ဒီးပကဘၣ်ထီဒါမုၣ်ကီၤလံၢ်, မ့ၢ်မုၣ်ကီၤလံၢ်န့ၣ် ကဃ့ၢ်ထီၣ်ကွံာ်လၢပအိၣ်လီၤ. မုၣ်ကီၤလံၢ်ကိးနံၤဒဲးန့ၣ် အဲၣ်ဒိးမၤဟးဂီၤဖံးဖိဃီဖိ, ကိးနံၤဒဲးန့ၣ် တအဲၣ်ဒိးဖံးဖိဃီဖိကဃူလိာ်ဖိးလိာ်ဘၣ်, ကိးနံၤဒဲးန့ၣ် အမၢဖံးဖိဃီဖိလဲၤဂာ်ပူၤဂာ်ပူၤ. ဘၣ်ဆၣ်န့ၣ် အရ့ဒိၣ်ကတၢၢ်လၢပကဘၣ်ပာ်သးလၢကစၢ်ယွၤဖီလာ် ဒီးပကဘၣ်ထီဒါမုၣ်ကီၤလံၢ်လီၤ. ပမ့ၢ်တထီဒါမုၣ်ကီၤလံၢ်ဘၣ် မုၣ်ကီၤလံၢ်အတၢ်ကူၣ်အၢန့ၣ် ဒ်သိးကမၤဟးဂီၤဖံးဖိဃီဖိ ကမၤဟးဂီၤနတၢ်အိၣ်မူ, ပမ့ၢ်တရ့လိာ်သးဒီးကစၢ်ယွၤဘၣ်, ပမ့ၢ်တဖးကစၢ်ယွၤကလုၢ်ကထါဘၣ်, ကစၢ်ယွၤကလုၢ်ကထါမ့ၢ်တအိၣ်လၢပပူၤဘၣ်န့ၣ် မုၣ်ကီၤလံၢ်န့ၣ် အဲၣ်ဒိးဟဲမၤဟးဂီၤ ဟီၣ်ခိၣ်တဖျၢၣ်အံၤနီၤ, ကစၢ်ယွၤ ပတၢ် ပနီၢ်ခိအံၤမ့ၢ်ဒၣ်ဟီၣ်ခိၣ်လီၤ. ခီဖျိလၢကစၢ်ယွၤတ့ဝဲလၢဟီၣ်ခိၣ်, ဘၣ်ဆၣ်တၢ်မူလၢအအိၣ်လၢပပူၤအံၤမ့ၢ်ဒၣ်ကစၢ်ယွၤတၢ်လီၤ. ဘၣ်ဆၣ်န့ၣ် ပကဘၣ်ပာ်သးလၢယွၤအဖီလာ်, ပကဘၣ်ထီဒါမုၣ်ကီၤလံၢ်ဖဲပအိၣ်မူအခါ, ပကဲထီၣ်ပှၤစူၢ်က့ၤနာ်က့ၤတၢ်ပှၤနာ်ကစၢ်ယ့ၣ်ၡူးခရံာ်န့ၣ် ပအိၣ်လၢတၢ်ဒုးတၢ်ယၤအပူၤလီၤ. ဆူမဲာ်ညါန့ၣ် သုးဘူးသုသးဆူယွၤအအိၣ်တက့ၢ်, ဒီးကသုးဘူးအသးဆူသုအိၣ်လီၤ. ပှၤတၢ်ဒဲးဘးဖိသ့ၣ် မၤစီဆှံသုစုတက့ၢ်. ပှၤအသးခံဖျၢၣ်သ့ၣ်ဧၢ, မၤစီဆှံသုသးတက့ၢ်. ပတၢ်အိၣ်မူပကဘၣ်သုးဘူးသးဆူကစၢ်ယွၤအအိၣ်, ပကဘၣ်မုၢ်လၢ်တၢ်လၢယွၤ, ပကဘၣ်လဲၤတၢ်လၢကစၢ်ယွၤအဂံၢ်အဘါ. စီၤဒၤဝံးတဲဒၣ် စံးထီၣ်ပတြၢၤယွၤတက့ၢ်, အဂ့ၢ်ဒ်အံၤဂ့ၤဝဲလီၤ, အဂ့ၢ်ဒ်အံၤအဘျုးအဖှိၣ်ဝဲလီၤထူလီၤယိာ်လီၤ. ပစံးထီၣ်ပတြၢၤကစၢ်ယွၤ, ကစၢ်ယွၤအဘျုးအဖှိၣ်န့ၣ်ကဘၣ်ပှၤလီၤ. ပကဘၣ်သုးဘူးပသးဆူကစၢ်ယွၤအအိၣ်, ပစုလၢအဖီၣ်တၢ်ဒဲးဘးမ့ၢ်ဂ့ၤ, ပစုလၢအမၤတၢ်တကဆှီဘၣ်မ့ၢ်ဂ့ၤသ့ၣ်န့ၣ် ပကဘၣ်သ့ကဆှီကွံာ်, ပသးလၢအဆိကမိၣ်တၢ်တကဆှီဘၣ်. တဘျီတခီၣ်န့ၣ် ပဆိကမိၣ်တၢ်လၢအဂ့ၤ, ပသးဝဲတဖျၢၣ်န့ၣ် ဒုးဆိကမိၣ်ပှၤတၢ်လၢတဂ့ၤဘၣ်. ပသးလၢတကဆှီဘၣ်သ့ၣ်တဖၣ်န့ၣ် မၤကဆှီကွံာ် လၢပတၢ်စံးတၢ်ကတိၤမ့ၢ်ဂ့ၤ, လၢပတၢ်အိၣ်ထီၣ်အိၣ်လီၤမ့ၢ်ဂ့ၤ, အသုတကဲထီၣ်တၢ်လီၤဃံၤလၢပှၤအဂၤအဂီၢ်တဂ့ၤ, အသုတမ့ၢ်ကကဲထီၣ်လၢမုၣ်ကီၤလံၢ်အဂီၢ်တဂ့ၤ, မ်ကမ့ၢ်ကကဲထီၣ်ဒၣ်ဝဲလၢကစၢ်ယွၤအဂီၢ်, ပကဘၣ်မၤစီဆှံပစုလၢအဖီၣ်တၢ်တဂ့ၤဘၣ်, ပကဘၣ်မၤစီဆှံပသးလၢအဆိကမိၣ်တၢ်တဂ့ၤဘၣ်သ့ၣ်တဖၣ်, ဒီးပမ့ၢ်သုးဘူးအစုကစၢ်ယွၤအအိၣ်န့ၣ် အဝဲန့ၣ်တၢ်ဆိၣ်ဂ့ၤဆိၣ်ဝါကဘၣ်ဖံးဖိဃီဖိ တကးဒံးဘၣ် ကဘၣ်ပှၤလၢပဃၢၤ လၢပတၢ်စံးတၢ်ကတိၤတဘျီတခီၣ်, သရၣ်ဒိၣ်တဂၤတဲဒၣ်, ပခီၣ်လီၤဖှိၣ်န့ၣ် ပထုးအီၤန့ၣ် ပတၢ်ကတိၤမ့ၢ်လီၤဖှိၣ်န့ၣ် ပထုးအီၤက့ၤတန့ၢ်ဘၣ်. ပကတိၤတၢ်တဘျီခီၣ်န့ၣ် ပကနၣ်မုာ်လံ ဘၣ်ဆၣ်ပှၤအဂၤတဂၤမ့ၢ်တူၢ်ဘၣ်န့ၣ်, အဝဲမ့ၢ်တူၢ်ဘၣ်ဝဲမ့ၢ်ဟံးန့ၢ်ဃာ်လၢအသးပူၤနီၤ, လၢအဝဲတစဲးဝဲဘၣ်န့ၣ် ပကထုးထီၣ်က့ၤ ပထုးအီၤတသ့ဘၣ် အဝဲဟံးန့ၢ်. အခီပညီ ပဘၣ်ပလီၢ်ပသးစ့ၢ်ကီးနီၤ, ကစၢ်ယွၤဆူတၢ်ဘၣ်တ့ပှၤအဒိၣ်ဂ့ၤအဆံးဂ့ၤန့ၣ် ပကဘၣ်ပာ်လုၢ်ပာ်ပှ့ၤအီၤလၢအလီၢ်လီၢ်ဒၣ်ဝဲလီၤ. ယၤကိာ်ဆၢဒိၣ် 4 အဆၢဖိ 9 န့ၣ် ကွဲးဒၣ်, ယၤကိာ်ဆၢဒိၣ် 4 အဆၢဖိ 10 ဟီ, sorry, ဆီၣ်လီၤသုသးလၢကစၢ်အမဲာ်ညါတက့ၢ် ဒီးကပာ်ထီၣ်ထီသုလီၤ. ပတၢ်အိၣ်မူန့ၣ် ပကဘၣ်ဆီၣ်လီၤသးလၢကစၢ်ယွၤအမဲာ်ညါ ပှၤလၢပသ့ပာ်ကဲအီၤသ့ၣ်တဖၣ်ဒီး ပကဘၣ်ပာ်ကဲအီၤ, ပှၤလၢဒိၣ်န့ၢ်ပှၤဆံး, ဒိၣ်န့ၢ်ပှၤမ့ၢ်ဂ့ၤ ဆံးန့ၢ်ပှၤမ့ၢ်ဂ့ၤ မ့ၢ်ဒၣ်ကစၢ်ယွၤစုတီၤဘၣ်တ့ၢ်လီၤ. ပတဘၣ်ထံၣ်ပှၤအဂၤတၢ်ဂံၢ်စၢ်ဘါစၢ်ဘၣ်, ဒီးပတဘၣ်စံၣ်ညီၣ်ပှၤအဂၤဘၣ်, ဒီးပတဘၣ်ကတိၤဆါစ့ၢ်ကီးပှၤအဂၤဘၣ်. တဘျီတခီၣ်လၢပတၢ်ကတိၤဖိအကျါန့ၣ် ကဲထီၣ်စ့ၢ်ကီးပဟံၣ်ဖိဃီဖိအတၢ်သးတမုာ်ဘၣ်အိၣ်က့, ဒီးကဲထီၣ်စ့ၢ်ကီးပှၤဂၤအတၢ်သးတမုာ်ဘၣ်အိၣ်က့နီၤ. ဒီးပမ့ၢ်ပာ်ပသးလၢကစၢ်ယွၤအဖီလာ်, ပမ့ၢ်အိၣ်ဒီးတၢ်ဝံသးစူၤတၢ်ဆီၣ်လီၤသးန့ၣ် ကစၢ်ယွၤန့ၣ်ကယူးထီၣ်ထီပှၤလီၤ. ကစၢ်ယွၤတ့လီၤပှၤ, ကစၢ်ယွၤသ့ၣ်ညါဝဲလီၤ. ပတၢ်ပာ်သူၣ်ပာ်သးဒ်လဲၣ်, အဒိလၢပှၤအဂၤအမဲာ်ညါ ပတဲတၢ်မုာ်မး, လၢပလီၢ်ပှၤအလီၢ်ခံ ပကတိၤတၢ်မ့ၢ်တမုာ်ဘၣ်န့ၣ် ကစၢ်ယွၤသ့ၣ်ညါဝဲလီၤ. တၢ်တအိၣ်တဒၢဘၣ်ဒီးကစၢ်ယွၤနီတမံၤဘၣ်. ပှၤဟီၣ်ခိၣ်ဖိနလံၣ်အီၤသ့, ကစၢ်ယွၤနလံၣ်အီၤတသ့ဘၣ်. ဒီပုၢ်ဝဲၢ်နီၤ, ကစၢ်ယ့ၣ်ၡူးခရံာ် အနီၢ်ကစၢ်ဒၣ်ဝဲ အဲၣ်ပှၤဒိၣ်မး, ဟဲလီၤလၢဟီၣ်ခိၣ်အံၤနီၤ, တူၢ်သံသးလၢထူၣ်စုညါလိၤန့ၣ် လၢပဝဲဒၣ်ကိးဂၤဒဲးအဂီၢ်လီၤ. ဖဲ 1 ကရံၣ်သူး အဆၢဒိၣ် 15 အဆၢဖိ 10, ဒီးခရံာ်မ့ၢ်တဂဲၤဆၢထၢၣ်က့ၤဘၣ်ဒီး ပစ့တတဲလီၤတၢ်န့ၣ်မ့ၢ်တၢ်ကလီကလီ, ဒီးသုနာ်တၢ်န့ၣ်မ့ၢ်စ့ၢ်ကီးတၢ်ကလီကလီလီၤ. ကစၢ်ယ့ၣ်ၡူးခရံာ်သံ, ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်က့ၤ, ဒီးပစ့တတဲလီၤတၢ်န့ၣ် တမ့ၢ်တၢ်ကလီကလီဘၣ်. 1 ကရံၣ်သူး 15 အဆၢဖိ 17 န့ၣ်တဲဒၣ်လၢ ဒီးခရံာ်မ့ၢ်တဂဲၤဆၢထၢၣ်က့ၤဘၣ်ဒီး သုနာ်တၢ်န့ၣ်မ့ၢ်တၢ်ကလီကလီဒီးသုအိၣ်ဒံးမးလၢတၢ်ဒဲးဘးပူၤလီၤ. ခီဖျိလၢကစၢ်ယ့ၣ်ၡူးခရံာ်သံဂဲၤဆၢထၢၣ်ဒီးပနာ်ကစၢ်ယ့ၣ်ၡူးခရံာ်န့ၣ် တမ့ၢ်တၢ်ကလီကလီဘၣ်. ပတအိၣ်လၢတၢ်ဒဲးဘးအပူၤဘၣ်. ခီဖျိလၢကစၢ်ယ့ၣ်ၡူးခရံာ်န့ၣ် အဲၣ်ဝဲနၤယၤ အဲၣ်ပှၤဟီၣ်ခိၣ်ဖိခဲလၢာ်, ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် ကန့ၢ်ဘၣ်တၢ်မူထူယိာ် ကန့ၢ်ဘၣ်တၢ်အုၣ်က့ၤခီၣ်က့ၤ, ဒီးကက့ၤအိၣ်ဘၣ်လၢမူခိၣ်လီၤ. ပှၤတနီၤနီၤန့ၣ် ဆိကမိၣ်ဝဲလၢပမၤတၢ်မၤဂ့ၤ ပဟ့ၣ်တၢ်အါမၤစၢၤတၢ်အါမးဒီး ပမၤတၢ်မ့ၢ်ဂ့ၤမးဒီး ပကအိၣ်ဘၣ်လၢမူခိၣ်လီၤ. ဘၣ်ဆၣ်န့ၣ် ပှၤဟီၣ်ခိၣ်ဖိအတၢ်မၤဂ့ၤန့ၣ် ကစၢ်ယွၤပာ်ဝဲဒၣ်လၢတၢ်ကလီကလီလီၤ. ဖဲပအိၣ်မူအခါ တၢ်အုၣ်က့ၤခီၣ်က့ၤအကစၢ်န့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်လီၤ. လၢဟီၣ်ခိၣ်အံၤန့ၣ် ကစၢ်တအိၣ်အါမး ပှၤကညီနာ်က့သ့ၣ်န့ၣ် ဘၣ်တၢ်ဘူၣ်ထီၣ်ဘါထီၣ်အအိၣ်စ့ၢ်ကီးလီၤ. ပှၤကညီကဒဲကဒဲ, ဘၣ်ဆၣ်န့ၣ် ပှၤလၢပကဘၣ်ဘူၣ်ထီၣ်ဘါထီၣ်အီၤဒီး ပကဘၣ်ပာ်သးလၢအဖီလာ်, ဒီးပကဘၣ်မၤလၤကပီၤန့ၣ် အိၣ်ဝဲ ပၢ်ကစၢ်ယွၤလၢတ့လီၤမူခိၣ်ဒီးဟီၣ်ခိၣ်တ့လီၤတၢ်ဘၣ်တ့ခဲလၢာ်တဂၤန့ၣ်လီၤ. ဒီပုၢ်ဝဲၢ်, ဖဲပအိၣ်မူပတၢ်လဲၤကျဲ ပတၢ်အိၣ်မူပတၢ်ခီဖျိသ့ၣ်တဖၣ်န့ၣ် တဘျီတခီၣ်န့ၣ် ကကီဝဲကခဲဝဲတမုာ်ဘၣ်အိၣ်ဝဲလီၤ. ဘၣ်ဆၣ်န့ၣ် သုးဘူးနသးဆူကစၢ်ယွၤအအိၣ်, ဒီးနကဘၣ်ဆိၣ်ဂ့ၤဆိၣ်ဝါ, ဒီးရ့လိာ်နသးဒီးယွၤတက့ၢ်. ယိၤဘး 22:21 တဲဝဲဒၣ်လၢ ရ့လိာ်နသးဒီးယွၤတက့ၢ် ဒီးနကအိၣ်မူလီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. ပတၢ်အိၣ်မူ ပမ့ၢ်ရ့လိာ်သးဒီးကစၢ်ယွၤန့ၣ် တၢ်ဂ့ၤကဘၣ်ပှၤလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤနဟံၣ်ဖိဃီဖိ, ဒီးဆိၣ်ဂ့ၤယဟံၣ်ဖိဃီဖိတက့ၢ်. ကစၢ်ယ့ၣ်ၡူးခရံာ်အဲၣ်နၤ, ကစၢ်ယ့ၣ်ၡူးခရံာ်အဲၣ်ယၤ. မ်ကစၢ်ယွၤအမံၤကဒိးဘၣ်တၢ်လၤကပီၤလၢနတၢ်အိၣ်မူပူၤဒီးယတၢ်အိၣ်မူပူၤတက့ၢ်. အၤမ့ၣ်.